ပာ်ခိးကယီယီဆူလုၢ်ကအီပူၤန့ၣ် ကညီလၢသုဂီၢ်လီၤ. အၢ ဂ့ၤလံ လဲၤထီၣ်မး, ဒီးအဝဲလဲၤထီၣ်ကဒီး ဖးထီဖိလီၤ. မၤဝဲဒ်န့ၣ်, မၤဝဲဒ်အဝဲတဲဒံးပှၤအသိးဒီးလဲၤလီၤစဲၤလီၤန့ၢ်ပှၤပျံၤလီၤ. နကၠိဃာ်ပျံၤအံၤန့ၣ် မနုၤ, ဒီးမနုၤလဲၣ်, ချုးကစီဒီဧါ. ထီဒိၣ်သံကွၢ်လီၤတံၢ်အီၤလီၤ. တဘၣ်ကိၢ်ဘၣ်, ယကၠိဃာ်တံၢ်ဒီးလုၢ်ကမီၤလၢအဒိၣ်ကတၢၢ်တဖျၢၣ်လီၤ. ထီဒိၣ်နကလဲၤလၢညါ, လဲၤဆိလၢနၤခီသရၣ်. ယဖီၣ်ထီၣ်ပျံၤဒီး ယဆၢတံၢ်ဃာ်အထီနါလၢယယီၢ်ဒ့လိၤလီၤ. ဒီးယလဲၤကွၢ်ဃီၤကယီယီလီၤ. မ့ၢ်လၢလုၢ်ကမီၤဖိသ့ၣ်တဖၣ် အိၣ်အါအဃိ တၢ်ဘံသနာ်က့ ယလဲၤခီဘၣ်ညီညီဖိလီၤ. အခဲအံၤဘူး ယကတုၤဆူလ့ကအီပူၤလံ. ယတုၤဃီၤလၢထံလီၤဆူအဖီလာ်တပၤလီၤ. ယကွၢ်စိထီတိဖျါသနာ်က့ ထံလီၤဆူသးကအိၣ်အဃိ ယကတိၤကၠိတၢ်တနၢ်ဟူယၤလၢၤဘၣ်. ယဆဲးလဲၤကဒီးတစဲးဖိဒီး ယတုၤဆူလ့ကအီခိၣ်ထီၣ်လီၤ. သနာ်က့ယနုာ်လီၤအပူၤတဘူၣ်တဘျီဃီဒံးဘၣ်. ယတြံဘူးထီၣ်ယသးကယီယီဒ်သိးယကကွၢ်ထံလုၢ်မုၢ်ကအီပူၤလီၤ. ဖဲယအိၣ်လၢတၢ်ခီၣ်ထံးအခါ ယကွၢ်လုၢ်မုၢ်ကအီပူၤန့ၣ် ဖျါဆံးဆံးဖိလီၤ. တုၤယလဲၤတုၤအခိၣ်ထီၣ်တဘီ ယထံၣ်လၢလုၢ်ကအီအံၤ အိၣ်ဖးလဲၢ်ဒီးကစီဒီဖးထီညါလီၤ. ထိၣ်ဖးဒိၣ်သ့ၣ်တဖၣ်ကအိၣ်ထဲသိးလီၤကတၢ်ညါလီၤ. ယတထံၣ်ဘူးထိၣ်သ့ၣ်တဖၣ်အံၤနီတဘျီဘၣ်. အနီၣ်အိၣ်ဖးထီဒ်သိးထိၣ်ကီၢ်ဒီးအိၣ်ဂီၤအူကလာ်လီၤ. အဆူၣ်တခီမၤသးဒ်ထိၣ်ကံၣ်ဖိ ဒီးအလွဲၢ်အိၣ်အါကလုာ်လီၤ. ယူၤထီၣ်ယူၤနုာ်လၢလုၢ်မုၢ်ပူၤအကတၢၢ်တအိၣ်ဘၣ်. မ့မ့ၢ်လၢသဒီစိန့ၣ် အိၣ်ဖျါသူဒီဘ့ၣ်ညါလီၤ. အခီၣ်ထံးန့ၣ် ယဆိကမိၣ်ဒၣ်လၢတၢ်တအိၣ်နီတမံၤဘၣ်လီၤ. တုၤမ့ၢ်ယကွၢ်လီၤတံၢ်အီၤမး တၢ်သူသူလၢအကျၢၢ်ဘၢသဒီစိအံၤ မ့ၢ်ဒၣ်ဘျါကၣ်နါတဖၣ်လီၤ. အါတုၤဒၣ်လဲာ်စိာ်လီၤလၢသဝီသဒီစိဝါဝါအလိၤန့ၣ် သဒီစိအဝါတဖျါလၢၤဘၣ်. လ့ကအီပူၤအံၤန့ၣ် တမ့ၢ်တၢ်ပၢၤခိၣ်ဘၣ်, အိၣ်ဒီးလုၢ်ဖးဒိၣ်ဖးထီအါအါဂီၢ်ဂီၢ်လီၤ. ဒီးထံဟဲယံၤဝါလီၤလၢအခီၣ်ထံးလီၤ. ယကွၢ်နုာ်အပူၤဒီး ယတထံၣ်ဆိယံၤယံၤဘၣ်, သနာ်က့ယသ့ၣ်ညါလၢတၢ်ပူၤန့ၣ် လဲၤနုာ်ဖးယံၤညါလီၤ. ယကွၢ်ဆိဃီၤဆူထီတိာ်ဒီး ယဒုးနဲၣ်ဃီၤအီၤ လၢယကကွဲးကၠိအီၤန့ၢ်အီၤလၢပျံၤလီၤ. ယထိၣ်ဃ့ၢ်လီၤယပျံၤလၢယယီၢ်ဒ့လိၤဝံၤ ယကွဲးဃီၤန့ၢ်အီၤပျံၤဆူထီတိာ်အအိၣ်လီၤ. ယလဲၤနုာ်ဃီၤကယီယီဆူတၢ်ပူၤလီၤ. ယပာ်သူၣ်ပာ်သးလၢလ့ကပၤန့ၣ် နီၣ်ဖိတဖၣ်မဲထီၣ်ဝဲဒၣ်လၢန့ၣ်တဖီလၢအံၤတဖီလီၤ. ဒီးနီၣ်အံၤန့ၣ် ယတထံၣ်ဘူးအီၤဘၣ်, အလၢ်အိၣ်ပြံကဒံဒီးကၠူကၠူဖိလီၤ. အဖီတဖၣ်အိၣ်ကဝီၤကျီၤဒီးဝါကဖီဂ့ၤမးလီၤ. ယကွၢ်တၢ်န့ၣ်ဒီးယသ့ၣ်နီၣ်ထီၣ်ဖုတဲဘၣ်ယၤ, ဘၣ်ဃးသ့ၣ်မိၢ်အုအဂ့ၢ်လီၤ. သ့ၣ်မိၢ်အုဂ့ၤလၢကသံၣ်တၢ်ဃံကၢ်လီၤ. ပှၤလၢအဃံကၢ်တဂၤ မ့ၢ်တီၢ်ဘျဲးဒီး ဟၢမံသ့ၣ်အံၤဝံၤ ဘူးတံၢ်ဝဲလၢအဃံကၢ်အလီၢ်န့ၣ် လၢတနွံအတီၢ်ပူၤန့ၣ် ဘျါက့ၤဝဲလီၤ. ဖုတဲပျးယၤဖီအံၤအရူၢ်အသဲးဒီး ယထံၣ်ခဲအံၤန့ၣ် မ့ၢ်တၢ်တမံၤဃီလီၤ. ယကွၢ်နီၣ်သ့ၣ်တဖၣ်န့ၣ် အဖၢမုၢ်တၢ်သီၣ်ဘၣ်ယနၢ်လၢ လုၢ်ကအီပူၤတခါ ကဲထီၣ်တၢ်လီၤပျံၤလၢယဂီၢ်လီၤ. ယကနၣ်လီၤဂာ်ဘၣ်ယၤလၢတၢ်ဖးဒိၣ်ကအိၣ်တဒုဒုလီၤ. သနာ်က့ယသ့ၣ်ညါလၢတၢ်တဒုန့ၣ်တမ့ၢ်ကညီၤယၤဘၣ်, အိၣ်ဒီးသီၣ်တၢ်အတၢ်လီၤ. ဘၣ်မနုၤလဲၣ်န့ၣ် ယအိၣ်ဒံးလၢ်လၢတၢ်ချၢဒီး အိၣ်သဒီဒီးလုၢ်ဒီတဖျၢၣ်ညါလီၤ. တုၤမ့ၢ်ထီဒိၣ်ဟဲဘူးကတုၤယအိၣ်ဒီး ပလဲၤနုာ်လီၤကယီယီဆူလုၢ်မုၢ်ပူၤလီၤ. ဖဲယနုာ်လီၤလၢလုၢ်မုၢ်ကအီပူၤအခါ ဘျါကၣ်နါသ့ၣ်တဖၣ်ယူၤကတၢထီၣ်အါအါဂီၢ်ဂီၢ်လီၤ. တနီၤနီၤအဖိလီၤတဲာ်လၢထံကျါဒီး ထံစိာ်ကွံာ်အီၤဆူလ့ခီၣ်ထံးလီၤ. ဒီးလၢတစိၤဘိအတီၢ်ပူၤန့ၣ် ဘျါအ့ၣ်ဆါလီၤဒီးပှၤအဃိ ပဘၣ်အၢထဲဘျါအ့ၣ်လီၤ. ထီဒိၣ်အိၣ်လၢယလီၢ်ခံဒီးသံကွၢ်ယၤ, နထံၣ်တၢ်လီၤဆီတမံၤမံၤဧါသရၣ်. အိၣ်ဘူးသနာ်က့ ထံလီၤဆူကအိၣ်နးမးအဃိ သီၣ်ကအိၣ်နးမးအဃိ ပတနၢ်ဟူလီၤပသးအါအါဘၣ်. ပကွၢ်လီၤဆူပဖီလာ်တခီ ပထံၣ်ဒၣ်ထဲထံလီၤဆူ က့ၤဆဲးလီၤတံၢ် က့ၤဆဲးလီၤကွံပူၤလီၤ. ပကွၢ်ပခိၣ်ပဃုာ်ဝးဝးဒီးပသ့ၣ်ညါလၢ တၢ်လၢကလီၤဘၣ်ယိၣ်တအိၣ်နီတမံၤဘၣ်. တၢ်ဘှံးပသးအဃိ ပဆ့ၣ်နီၤလီၤလၢလုၢ်တဖျၢၣ်အဖီခိၣ်ဒီး ကွၢ်ကီထံလီၤဆူ ယွၤလီၤလၢတၢ်ဖီခိၣ်ဒီး က့ၤလီၤဆဲးတံၢ်ကွံပူၤလီၤ. လၢတၢ်ချၢတခီ ကစၢၢ်ကလိတဖၣ်အိၣ်ဖျါဃံလၤဂ့ၤမးလီၤ. ပကွၢ်တၢ်အံၤဒီးဘျဲးတသ့ဘၣ်. မ့မ့ၢ်ယဲတဂၤန့ၣ် ယကွၢ်ကီတၢ်မုာ်တုၤဒၣ်လဲာ် ယလီၤထွံယဲဒၣ်လၢယတၢ်ဆိကမိၣ်အပူၤလီၤ. ယနံၤကမှံဒီးထဲတဂၤလီၤ. ဖဲန့ၣ်အခါ စုနုာ်ခံတခါဟဲထိဘၣ်ယၤဒီး ယဖုသံနီၣ်လီၤယသး, သရၣ် ပကလဲၤဆူညါဒံးဘၣ်. အိၣ် ပကဘၣ်လဲၤသု. ယတဲဒီးဖျဲးသတူၢ်ကလာ်လီၤ. ယဆဲးဒီးယကျိဒီးအဝဲစ့ၢ်ကီးထုးဒီးအဒီလီၤ. ဒီးပလဲၤနုာ်ဆူလၢၢ်မုၢ်ပူၤန့ၣ်လီၤ. လၢၢ်မုၢ်ပူၤန့ၣ် အလဲၤကအိၣ်အပျၢ် 30 ဒီး ထဲသိး ကစီၤထီၣ်ကတုၤသိး တဲ 3000 တဖျၢၣ်ညါလီၤ. ဘူးလၢအပူၤခိၣ်ထီၣ်န့ၣ် တၢ်ကပီၤဂ့ၤမးလီၤ. သနာ်က့ တုၤပလဲၤကအိၣ်တကိးကၤသ့ၣ်အခါ တၢ်ခံးဒီး ပတထံၣ်တၢ်ဆူဆှံလၢၤဘၣ်. ဒီးတၢ်ယူၢ်ပျီၢ်ထီၣ်ကဒီး ဂီၢ်မုၢ်ဂီၢ်ပှၤလၢပဖီခိၣ်လီၤ. တဘျီဃီပဆ့ၣ်နီၤအိၣ်သဒီပသးလၢ လၢၢ်ဖးဒိၣ်တဖျၢၣ်အချၢလီၤ. တၢ်မနုၤန့ၣ်လဲၣ်သရၣ် ထီၣ်ဒိသံကွၢ်ယၤ, သ့ၣ်ညါဘၣ်. ယထုးဒီးယနီၢ်ကဲဒီးယလ့ကွၢ်အီၤလီၤ. မ့ၢ်ဒၣ်ထူၣ်ဘျုးဘျီၣ်သ့ၣ်တဖၣ်လီၤ. တုၤမ့ၢ်ယလ့ကွၢ်လၢလ့ကပၤတဘျီဃီ, ထူၣ်ဘျုးဘျီၣ်အသွံၣ်သ့ၣ်တဖၣ် အိၣ်စဲသးလၢလ့ကပၤလၢဝါဖးမးလီၤ. တၢ်မနုၤသ့ၣ်တဖၣ်န့ၣ်လဲၣ်သရၣ်, ထူၣ်ဘျုးဘျီၣ် လၢလ့ကပၤန့ၣ်အသွံၣ်ဧါ, အသွံၣ်လီၤ. ကစၢ်သရၣ် ပမ့ၢ်ဟဲမၤထူၣ်သွံၣ်ဖဲအံၤကဂ့ၤဘၣ်သၢ, ထူၣ်သွံၣ်အပှ့ၤထဲအညါ ဆူလၢၢ်မုၢ်ပူၤတခီ က့ၤထီၣ်ဆူတၢ်ထီၣ်ထီတဆီဘၣ်တဆီလီၤ. ထီၣ်ဒိတခီအသးစဲဒၣ်ထူၣ်သွံၣ်လီၤ. ယကွၢ်ဃီၤဆူတၢ်ပူၤဒီးဖျါဘၣ်ယၤလၢတၢ်ဝးဘၣ်ယၤတခါလီၤ. ယလ့လီၤတံၢ်အီၤဒီးနီၢ်ကဲသနာ်က့, မ့ၢ်လၢတၢ်ခံးယိာ်အဃိ, ယတထံၣ်တၢ်တီတီဘၣ်. သနာ်က့ယစဲးကွၢ်ထံအီၤလီၤ. သရၣ်သရၣ်, ထီၣ်ဒိသံကွၢ်, ထီၣ်ဒိကိးကသွံၣ်ယၤ, တၢ်မနုၤလဲၣ်. ယတစံးဆၢတၢ်နီတမံၤဘၣ်. ယကွၢ်ဒံးတၢ်ဆူပမဲာ်ညါ ဂုၢ်တပၢၢ်လီၤ. ဒီးအဝဲအသးတစူၤလၢၤဘၣ်အဃိ တဲထီၣ်ဝဲ, တၢ်မနုၤမးတအိၣ်ဘၣ်သရၣ်ဧၢ, အိၣ်ဒၣ်လၢၢ်တဖျၢၣ်လီၤ. ထဲန့ၣ်တဘျီ တၢ်အိၣ်ခူသူၣ်လၢလၢၢ်ချၢဃံတဒု ဃုာ်နုာ်ကွံာ်ဆူတၢ်ခံးကျါလီၤ. ထဲန့ၣ်တဘျီယခိၣ်ဒိၣ်ဒီးယဆူၣ်သ့ၣ်တဖၣ်န့ၣ် ကပြုၢ်ဒီးဒီတဂၤညါလီၤ. တၢ်တဒုယကွၢ်လီၤဂာ်လၢတၢ်သူလဲၣ်ထီၣ်ဒိ နဆိကမိၣ်ဒ်လဲၣ်. ယဲစ့ၢ်ကီးယကွၢ်လီၤဂာ်တၢ်သူလီၤ. ဒီးနစံးတၢ်လီၤအံၤ တၢ်သူထဲထီၣ်တတုၤဘၣ်ဒီး တၢ်သူမတၤဟဲအိၣ်ဖဲန့ၣ်တဒုလဲၣ်. သ့ၣ်ညါလၢၤဘၣ်ထီၣ်ဒိဧၢ, ကဲပကလဲၤဆူကဒီးဆူညါတစဲးဖိ. သရၣ်ဧၢ, ပလဲၤဆူညါကဘူၣ်ဒံးဧါ. လၢတၢ်ပျံၤတၢ်ဖုးအပူၤ ထီၣ်ဒိဟ့ၣ်ပလီၢ်ယၤလီၤ. ပလဲၤဆူညါတဘူၣ်ယံာ်ယံာ်လၢၤဘၣ်. ပလဲၤတခီခီကစီၤတခီခီ ပအိၣ်ပတၢၢ် ပအိၣ်ပတၢၢ်ဖဲလၢၢ်ဖးဒိၣ်အချၢလီၤ. ဒီးလ့ကွၢ်ထံပမဲာ်ညါလီၤ. ထံကျိဖိလၢအယူၤဝဲလီၤလၢ လၢၢ်မုၢ်အပူၤအံၤ က့ၤထီၣ်ဆူတၢ်ခံးကျါလီၤ. ဒီးလၢၢ်ဖးဒိၣ်လၢအအိၣ်လၢပမဲာ်ညါသ့ၣ်တဖၣ် ထီထီၣ်တဆီဘၣ်တဆီ ဆူတၢ်ဖီခိၣ်လီၤ. လၢပခိၣ်ဒီမ့ၢ်ဂ့ၤ, လၢပကပၤခီဘီဘီမ့ၢ်ဂ့ၤန့ၣ် အိၣ်ပှဲၤမးဒီးထူၣ်ဘျုးဘျီၣ်အသွံလီၤ. ပသ့ၣ်ညါလၢပမ့ၢ်ဟဲမၤထူၣ်သွံဖဲအံၤန့ၣ် ပကန့ၢ်ဘၣ်တိၢ်အါမးလီၤ. အခဲအံၤတၢ်ကီဘၣ်ပှၤလီၤ. ပသးတခီဆၢဝဲလၢပကလဲၤဒံးဆူညါလီၤ. သနာ်က့တၢ်ခံးယီၤ ပနီၢ်ကဲကဲတယံၤလၢၤဘၣ်. တၢ်ဖိတၢ်ဃၢ်လၢအဒိၣ်မ့ၢ်အိၣ် ကမၤကီပှၤမၤခဲပှၤသ့လီၤ. ပဆ့ၣ်နီၤအိၣ်ဖဲလၢၢ်ခီၣ်ထံးန့ၣ်ဒီး ဆိကမိၣ် မ့ၢ်ပကြၢးလဲၤဆူညါ တကြၢးလဲၤဆူညါလၢၤဘၣ်န့ၣ် အါန့ၣ်လီၤ. မ့မ့ၢ်ထီၣ်ဒိတခီ လ့ကွၢ်တၢ်ဆူန့ၣ်ဆူအံၤဒီး ထံၣ်စိဃီၤတၢ်ကပီၤအိၣ်ဖျါထီၣ်လၢပမဲာ်ညါတဖျၢၣ်လီၤ. သရၣ်သရၣ်ကွၢ်လၢန့ၣ်, ယထံၣ်တၢ်မနုၤတခါဟဲဖျါထီၣ်လၢတၢ်ခံးကျါန့ၣ် ဖျါလီၤဂာ်ဘၣ်ယၤလၢတၢ်မျၢ်လီၤ. ပမ့ၢ်လ့ဒီးနီၢ်ကဲန့ၣ် ကဲကပြုၢ်ဂ့ၤမးလီၤ. ပမ့ၢ်အိၣ်ဒၣ်တၢ် မ့ၢ်အိၣ်ဒၣ်တၢ်လၢတၢ်ခံးကျါသနာ်က့ ကပီၤစ့ၢ်ကီးလီၤ. ကပီၤတဒိၣ်ဘၣ်, ဒီးအတၢ်ကပီၤန့ၣ်ဖျါဟ့လီၤ. သရၣ်ပလဲၤကွၢ်. တဘျီအံၤ တၢ်ပျံၤတၢ်ဖုးလၢထီၣ်ဒိအသးပူၤတအိၣ်လီၤမၢ်ကွံာ်လီၤ. လဲၤသၢ, ဒီးအဝဲဒၣ်လဲၤလၢယမဲာ်ညါလီၤ. အခီၣ်ခါချ့သဒံးအဃိ ယဘၣ်ဟ့ၣ်ပလီၢ်အီၤ ထီၣ်ဒိ လဲၤကယီယီ, ကွၢ်နကပိာ်ကပၤလီၤတံၢ်လီၤဆဲး. ဖျါဘၣ်ယၤလၢအဝဲနၢ်ဟူယၤသနာ်က့ တပာ်နၢ်ဟူအသးယၤဘၣ်. ပဆဲးလဲၤကဒီးဆူညါတစဲးဒီး ပထံၣ်လၢတၢ်တြိဖးဒ့ထီၣ်သၢဘိလီၤ. တၢတဘိက့ၤထီၣ်ဘျုးဘျုးဆူတၢ်ကပီၤလၢပထံၣ်န့ၣ်လီၤ. ခံဘိတဘိ က့ၤဖးဒ့ထီၣ်အသးဆူစူစ့ၣ်တခီပၤလီၤ. တၢ်တြိတဘိအံၤအပူၤလဲၢ်ဒီးတၢ်တဘံကဲၣ်ဆိးဘၣ်. မ့မ့ၢ်လၢစုထွဲတဘိန့ၣ် အကျိၤက့ၤထီၣ်ဆူတၢ်ဖီခိၣ်လီၤ. ထံတယွၤအါအါလီၤ, ထံတယွၤအါအါစ့ၢ်ကီးဘၣ်. ပကွၢ်ကဒါက့ၤပလီၢ်ခံ ပတထံၣ်တၢ်ပူၤခိၣ်ထီလၢၤဘၣ်. ထဲန့ၣ်တဘျီပသ့ၣ်ညါလၢပဟဲနုာ်တၢ်ပူၤန့ၣ် တုၤဖးယံာ်လံလီၤ. ပလ့ကွၢ်ကဒီးဆူပမဲာ်ညါအိၣ်ဒီးတၢ်ကပီၤအလီၢ်တခီ, အိၣ်ဒံးဆံးယံာ်လဲၣ်စ့ၢ်ကီး ပတသ့ၣ်ညါလီၤတံၢ်ဘၣ်. တၢ်ခံးယီၤအဃိ ပနီၢ်ကဲတဖၣ် တဖျါယံာ်ယံာ်ဘၣ်. ပမ့ၢ်လဲၤကဒီးဆူညါ တၢ်လၢကမၤဘၣ်ဒိဘၣ်ထံးပှၤအိၣ်တအိၣ် ပတသ့ၣ်ညါလီၤတံၢ်ဘၣ်. အဃိတဘျီအံၤ ယသးတဆူၣ်လၢၤဘၣ်. မ့မ့ၢ်ထီၣ်ဒိတခီ ကးထီၣ်လၢအထံၣ် တၢ်ကပီၤတဖျၢၣ်န့ၣ် ဝံတဘီဃီန့ၣ် အသးအိၣ်ဒၣ်ထဲလၢကလဲၤမၤန့ၢ်ဝဲလီၤ. တပျံၤတဖုးတၢ်နီတမံၤလၢၤဘၣ်. ယစုဒုးကွၢ်လီၤတံၢ် ယကပာ်ဝးဝးဒီး အဝဲအသးတစူၤလၢၤဘၣ်. သရၣ်လဲၤဒံးဘၣ် သံကွၢ်ယၤ. သ့ၣ်ညါကီးဘၣ်ထီတိာ်ဧၢ, ယဆိကမိၣ် ယတကြၢးလဲၤလၢၤဘၣ်. ဖျါလၢထီတိာ်အသးထီၣ်ယၤတစဲးဖိလီၤ. ဒီးအဝဲတဲထီၣ်ဝဲဒၣ် နမ့ၢ်တလဲၤဘၣ် အိၣ်ခိးတ့ၢ်ယၤဖဲအံၤ, ယကလဲၤကွၢ်ထဲတဂၤလီၤ. ဒီးအဝဲလဲၤလီၤ. တဘျီအံၤပှၤပျံၤတၢ်တမ့ၢ်တၢ်မ့ၢ်ဝဲယၤလီၤ. ယအိၣ်တ့ၢ်လၢလီၢ်ခံ, ယအိၣ်တၢ်လီၢ်အံၤန့ၣ်ဘၣ်ဖဲတၢ်တြိသၢဘိအခိၣ်ထီး တီတီလီၤ. တုၤမ့ၢ်အဝဲဟးထီၣ်ဒီး ယအိၣ်တ့ၢ်တဘူၣ်လၢၤဘၣ်. ယပိာ်ထီၣ်အခံတဘျီဃီလီၤ. ယကၠီၣ်ကျိသနာ်က့ ယစုခံခီကနီၤဒၣ်ဒဲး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 လီၤ. ယလဲၤန့ၣ်ကဒီးဆူညါကအိၣ်တကးသံးဃၣ်ဃၣ်ဒီး ပတုာ်ဃီၤတၢ်ကအီဖးဒိၣ်တတီၤလီၤ. လၢအသးကံၢ်န့ၣ်အိၣ်ဒီးထံကလီၢ်ဖးဒိၣ်တကွံလီၤ. ဒီးလၢထံကလီၢ်အဃုာ်ဝးဝးန့ၣ် လ့ကအီအဒူၣ်ဟဲက့ၤဆဲးလီၤအသးဝးတရံးလီၤ. ဒီးလၢလ့ကအီအလိၤန့ၣ် ပမ့ၢ်လ့ကွၢ်ဒီးနီၢ်ကဲန့ၣ် ဒၣ်မံန့ၣ် ဖျါလၢလၢၢ်ထဲသိးစုမုၢ်ခိၣ် စုမုၢ်ဒိၣ်သ့ၣ်တဖၣ်န့ၣ် ကပီၤကပြုၢ်ဂ့ၤမးလီၤ. မ့မ့ၢ်တၢ်ကပီၤဖးဒိၣ်လၢပထံၣ်ဆိဃီၤလၢအယံၤတဖျၢၣ်န့ၣ် အိၣ်က့ၤလၢသဒီဆိလီၤ. အိၣ်တီတီကွံအဖီခိၣ်န့ၣ်လီၤ. ပမ့ၢ်ပဲကွံာ်ပနီၢ်ကဲန့ၣ် လၢၢ်အံၤန့ၣ်အတၢ်ကပီၤကဲတုၤဒၣ်လဲာ် ပထံၣ်ပခိၣ်ပဃၢၤလီၤ. ကဲတဆှံဘၣ်သနာ်က့ ပထံၣ်ပခီၣ်ထံးလီၤ. သရၣ်ပကမၤဒ်လဲၣ်. ထီဒိၣ်သံကွၢ်ယၤ. ဒီးမၤယၤလီၤ ပထံၣ်ဘၣ်လံ အိၣ်ဒၣ်ပကဘၣ်ကကၢဒီးလၢၢ်လၢပကပၤတဂၤတလိၣ်ဒီး က့ၤကဒါက့ၤလီၤသၢ. တမ့ၢ်ဘၣ်. တၢ်တဖျၢၣ်ဝဲန့ၣ်ခီ တုၤန့ၣ်ယၤဆူလၢၢ်ဖးဒိၣ်လၢသဒီဆိန့ၣ်, ဟဲနသဲကမၤမုာ်လၢၢ်ဖးဒိၣ်ဝဲန့ၣ်လဲၣ်, မၤကရီ, ပကဘၣ်က့ၤထီၣ်လၢအဆိအချ့လီၤ. တၢ်ဝဲအံၤဘၣ်သ့ၣ်သ့ၣ်ကအိၣ်ဒီးအကစၢ်သ့. ယကလဲၤထီၣ်. ဖးထီတိာ်ဧၢ, ယမၢနမၤပျုၢ်နသးဘၣ်အီၤ, ယသးထီၣ်တစဲးဖိဒီးယကိးဃါအီၤ. တၢ်ကစီၣ်ဒီးထီၣ်ထဲန့ၣ်ညါ နသးကလဲၤထီၣ် ယကလဲၤစတြီအီၤထဲန့ၣ်ညါသနာ်က့ တနုာ်ထီၣ်တိာ်အနၢ်ပူၤဘၣ်. ယမ့ၢ်အသရၣ်ဘၣ်ဆၣ် တုၤမ့ၢ်တၢ်သူၣ်လီသးကွံနုာ်လၢအသးပူၤတဘီ, တၢ်ဒိကနၣ်ယၤတအိၣ်လၢၤဘၣ်. ဃုဒံးဒၣ်ကျဲလၢကမၤန့ၢ်လၢၢ်ဖးဒိၣ်အံၤလီၤ. တဘၣ်မၤလၢၤတဂ့ၤမး ထီတိာ်, ထဲလၢၢ်ဖိလၢတၢ်ကပၤအံၤန့ၣ် မ့မ့ၢ်တၢ်မျၢ်သၢပျၢၤန့ၣ် ကကဲဘျုးလၢပဂီၢ်အါမးလီၤ. သရၣ် နသးဟ့ၣ်ယၤကျိတဘျီကဲ, ယကခးကွၢ်ဘၣ်သ့ၣ်သ့ၣ် ကလီၤတဲာ်သ့လီၤ. အလၢ်လၢ်မၤကဒီးလၢယကျိအတီၤ ထီတိာ် ယတဲနၤ, တဘၣ်မၤလၢၤတဂ့ၤ ဟဲက့ၤ ပကက့ၤလီၤ. ယဟဲတုၤလၢအံၤလံ, ယတက့ၤကလီလီ, ယဟဲတုၤလၢအံၤလံ ယတက့ၤကလီလီဘၣ် ထီတိာ်တဲဆၢယၤ, ယကမၤတုၤယန့ၢ်ဘၣ်လၢၢ်မး ယကက့ၤလီၤ. ဒီးထီတိာ်န့ၣ် ဃ့ယၤကျိတန့ၢ်ဘၣ်ဒီး ဆၢလၢအခိၣ်ဒီးဖီၣ်ကလၢာ် လၢၢ်လၢအခီၣ်ထံးလီၤ. ဖီၣ်ဒီးလၢၢ်ထဲသိးယစုခိၣ်သၣ်တဖျၢၣ်ဒီး ကွဲးကၠိဃီၤဝဲဆူသဒီဆိလီၤ. အလၢၢ်န့ၣ်လဲၤထီၣ်ဒီး ယလ့ကွၢ်ထွဲအခံလီၤ. လၢၢ်ကပီၤတဖျၢၣ်န့ၣ် ဖျါဘူးသနာ်က့ ကၠီၤယုၢ်ဖးယံာ်ညါလီၤ. ကကၠီၤထီၣ်ဖးယံာ်ညါလီၤ. အလၢၢ်လဲၤထီၣ်တတုၤဘၣ်. တုၤမ့ၢ်အလၢၢ်တဖျၢၣ်န့ၣ် လီၤတဲာ်ကဒါက့ၤဆူထံကျါတဘျီဃီ, ထံဖဲခိၣ်လၢအအိၣ်ဂုၢ်တပၢၢ်အံၤန့ၣ် စံၣ်ပီပုဆူန့ၣ် ကလံၤမုၢ်လုာ်ပီဒံး. လၢန့ၣ်အမဲာ်ညါတၢ်အကလုၢ်တဖၣ်သီၣ်ဒီးဂီၢ်မုၢ်ဂီၢ်ပၤဒီးလီၤပျံၤလီၤဖုးဒိၣ်တကလဲာ်လီၤ. တနီၤသီၣ်လီၤဂာ်ဒ်အပှၤကညီဒီး တနီၤသီၣ်လီၤဂာ်ဆၣ်ဖိကီၢ်ဖိကညီတၢ်လီၤ. ထဲန့ၣ်တဘျီတၢ်သူၣ်လီသးကွံလၢၢ်တအိၣ်လၢၤဘၣ်. ယၤဒီးထီတိာ် ပဃ့ၢ်ချ့န့ၢ်ချ့ဒီးဆူတၢ်ဘူၣ်ခိၣ်ထီန့ၣ်လီၤ. လၢပစုပူၤ တၢ်တဟဲက့ၤပာ်ဃုာ်ဒီးပှၤနီတမံၤဘၣ်. မ့ၢ်လၢလၢၢ်အိၣ်အါ, မ့ၢ်လၢလၢၢ်ဖးဒိၣ်အါ, ဒီးတၢ်ပျ့ၤအဃိ ပလဲၤအခါပဘၣ်ဖီၣ်ဃာ်တၢ်ဆူန့ၣ်ဆူအံၤလီၤ. ပလဲၤတၢ်ချ့ချ့တန့ၢ်စ့ၢ်ကီးဘၣ်. ဘၣ်ဆၣ်တုၤမ့ၢ်တၢ်ပျံၤတၢ်ဖုးလုၢ်ဘၢပှၤတဘျီဃီ, ပဃ့ၢ်ဒၣ်လၢလၢၢ်ဘျ့လ့ကွ့အဖီခိၣ်န့ၣ် ဖျိဂ့ၤမးလီၤ. ပဃ့ၢ်ခါပကွၢ်ခိၣ်ကွၢ်ခံတချုးဘၣ်. ဘိပကတုၤလၢလၢၢ်မုၢ်ခိၣ်ထီဒီး ပတုၤဆူတၢ်ကပီၤအလီၢ်လံအဃိ, ယကွၢ်ကဒါက့ၤပလီၢ်ခံတဘျီလီၤ. ယတထံၣ်တၢ်ဟဲဃုာ်ပှၤနီတမံၤဘၣ်, ထဲန့ၣ်ဒီးယအိၣ်ပတုာ်လီၤ. တဘျီအံၤထီဒိၣ်တသူၣ်လီသးကွံတၢ်နီတမံၤလၢၤဘၣ်. ဃ့ၢ်လၢယမဲာ်ညါ ယအိၣ်ပတုာ်လံသနာ်က့ အဝဲတတၢၢ်ဒံးဘၣ်. ယတဲဆိအီၤ, တလိၣ်နဃ့ၢ်လၢၤဘၣ်, ထီဒိၣ်အခဲအံၤမး တဘၣ်ပာ်ပျံၤသးသးတဂ့ၤ, တၢ်ဒိၣ်နီတမံၤဘၣ်. ပဟဲက့ၤဃ့ၢ်အခါ ထီဒိၣ်အခီၣ်ဘၣ်ကိၢ်ဘၣ်ကါဒီးလၢၢ်အဃိသွံၣ်လီၤ, ဂီၤအူကလာ်လီၤ. တၢ်ပှ့ၤအသးအပျ့ၤလီၤလဲၢ်ကအိၣ်တထါညါလီၤ. ယဆ့ၣ်နီၤအိၣ်ဘှံးဒီးကလံၤဖဲ လၢၢ်မုၢ်အပူၤခိၣ်ထီန့ၣ်လီၤ. ကယံာ်တစိၢ်ဖိဒီးတၢ်ပှ့ၤပသးဘျါလီၤ. ကဲ, ပှၤအိၣ်ခိးဒံးပှၤယံာ်လံအဃိ, လဲၤထဲနီၤလၢအမဲထီၣ်လၢ လ့လိၤတဖၣ်သ့ၣ်တဖၣ်န့ၣ်, တမံၤမံၤ, တမံၤန့ၣ်, ထဲအီၤခံထံၣ်စုာ်စုာ်ဝံၤဒီး, ပကဘၣ်က့ၤလီၤကဒါက့ၤလီၤ. အဝဲဒ့ကယဲၢ်နီၣ်လၢအထံၣ်ဝဲသ့ၣ်တဖၣ်, တဲအသရၣ် ပကက့ၤလၢ, ပက့ၤလီၤလၢကျဲလၢပဟဲထီၣ်လၢ, ပတက့ၤလီၤလၢကျဲလၢပဟဲထီၣ်လၢၤဘၣ်, ယကစံၣ်လီၤဆူကွံာ်ပူၤလီၤ. ထီၣ်တိၢ်နၤတဂၤနမၤဘၣ်ကတိၤနသး, နတမ့ၢ်ဖိဒံဖိသၣ်ဘၣ်, တၢ်ဝဲအံၤတမ့ၢ်တၢ်ဘိဘိဖိဘၣ်, ကွံာ်ပူၤထံယီၤထဲလဲၣ်နသ့ၣ်ညါ. တဘၣ်ကိၢ်လၢယဂီၢ်နီတမံၤတဂ့ၤသရၣ်ဧၢ, ကွံာ်အံၤဖးယီၤညါ, ယသးတစူၤလၢအဃိ ယတဲအီၤထီၣ်တိၢ်, ကတိၤအါတၢ်လၢတဂ့ၤ, ဟဲက့ၤ ယကတိၤတၢ်တချုးကတၢၢ်ဒံးဘၣ်ဒီးယနၢ်ဟူ, ယကက့ၤအိၣ်ခိးနၤလၢတၢ်ဖီလာ်လီၤသရၣ်ဧၢ. ဖဲယတရံးကွီၢ်ယလီၢ်ခံအဂၤ ယထံၣ်ထွဲက့ၤထီၣ်တိၢ်အခံထဲတစဲးဖိလီၤ. လၢယသးပူၤတခီတၢ်ကီလံ, အခီၣ်မ့ၢ်ဘၣ်ဖျ့ဒီးလၢၢ်ကကၢ်လီၤ, မ့တမ့ၢ်ဘၣ်ဒီးအခိၣ်မ့ၢ်ဘၣ်ဖျ့ဒီးလၢၢ်ဒီးကသဘှံးလီၤ ကသံလီၤ. ယကွၢ်အဝဲလီၤတဲာ်တုၤကွံာ်ပူၤဒီးလီၤမၢ်လီၤ. တၢ်ကီလံ လီၤမၢ် ကၠိၤလိလံဂၤသၢ, ယဆိကမိၣ်ဒီး ဘိယသးပ့ၤနီၣ် ယကသါဘၣ်ယသးလီၤ. အိၣ်တစိၢ်မးမးထီၣ်ဒွဲက့ၤဖျိးထီၣ်လၢတၢ်ဃၣ်ဃၢၤလီၤ. ဘၣ်အိၣ်လၢထံလာ်ယံာ်တစဲးအဃိ, ဖျါလၢအသးဘူးကထီၣ်တဲာ်လီၤ, ဂုၤကသါက့ၤနးနးကလဲာ်လီၤ. ကွၢ်စိဃီၤယၤဒီး မ့ၢ်ယစံၣ်လီၤထွဲအခံလီၤ. လၢယသးပူၤတခီလ့ၤတက့ၤ ယတပျုာ်ထွဲနခံဘၣ်. ဖဲကတီၢ်ဝဲန့ၣ် ယနၢ်ဟူတၢ်ဟဲသီၣ်လၢယလီၢ်ခံ အံအံအဲအဲတမံၤလီၤ. သီၣ်လီၤဂာ်ထွံၣ်ဖိဖးဒီးသီကအံသီၣ်လီၤ. ယတရံးကွၢ်ယလီၢ်ခံကယီ, ယတရံးကွၢ်ယလီၢ်ခံဖျဲးကလာ်ဒီး ယဖးဘၣ်ယသးဘိယကလီၤလၢ်ဆူယချၢဆူ ထံလီၤဆူကွံာ်ပူၤန့ၣ်လီၤ. ယခိၣ်ဒိၣ်ထီၣ်မးရီကလာ်လီၤ. လၢယဆူၣ်ကပြုၢ်ထီၣ်ဒီတဂၤညါလီၤ. ယထံၣ်တၢ်တဒုန့ၣ် ဟးလၢအခီၣ်ဒ်သိးပှၤကညီသနာ်က့, အိၣ်ဒီးအဆူၣ်အဒံးဒီတဂၤညါလီၤ. ဒီးအဆူၣ်န့ၣ်ထီန့ၢ်တၤသူအဆူၣ်လီၤ. မ့မ့ၢ်အခိၣ်တဖျၢၣ်န့ၣ် လီၤဂာ်လၢထွံၣ်လီၤ. ကွၢ်ယၤဒီးဟဲဆူယအိၣ်ဘျၢဘျၢလီၤ. လၢယသးပူၤမ့ၢ်လၢၢ်မုၢ်ကစၢ်ခီဧါ, မ့တမ့ၢ်တၢ်ဝံတၢ်နါခီဧါ, တၢ်မံလၢ်တခီဧါ, ဘူးထီၣ်ဒီးယၤတစဲးဒီး ဟးကဒုလီၤတစဲးလီၤ. သနာ်က့တပတုာ်ဘၣ်. ဟဲဒံးတၢ်ဆူယအိၣ်ဘျၢဘျၢလီၤ. ယဘ့ၣ်လီၤယကျိဒ်သိးယကပညိၣ်ဃီၤဆူအအိၣ်လီၤ. အဝဲအိၣ်ပတုာ်ဝံၤ အ့ၣ်ထီၣ်အမဲဒီးပာ်တူအသးတစဲးလီၤ. တကွၢ်ယၤလၢၤဘၣ်. ကွၢ်စုစ့ၣ်တဘျါ ကွၢ်စုထွဲတဘျါဝံၤမးကွၢ်ကဒီးယၤလီၤ. ဖျါဘၣ်ယၤလၢတမ့ၢ်တၢ်လီၤပျံၤဘၣ်. အဃိယဘီကၢ်လီၤက့ၤယကျိခိၣ်လီၤ. ထဲန့ၣ်တဘျီအဝဲဟဲကဒီးကယီယီဆူယအိၣ်လီၤ. အခါဝဲန့ၣ် ယသးစံၣ်ထီၣ်တိၢ်မးနးနးကလဲာ်လီၤ. တဘျီအံၤဒုးပှၤအံၤမ့ၢ်ပှီၤယၤသၢပျၢၤအိၣ်ဒၣ် ယကဘၣ်စံၣ်လီၤထွဲထီၣ်ဒိၣ်အခံလီၤ. သနာ်က့တၢ်တဒုန့ၣ် ဟဲဃီၤဘူးကတုၤယကပၤဒီး ခါလီၤလၢၢ်တဖျၢၣ်လီၤ. ဝံၤက့ၤတြူာ်ဃီၤက့ၤအသးဆူအလီၢ်ခံသၢခါလီၤ. ယကွၢ်လၢၢ်တဘျါဝံၤ ကွၢ်ကဒီးအီၤတဘျါလီၤ. အဝဲဆ့ၣ်နီၤဒီးအိၣ်ခိးကွၢ်ဒၣ်ယၤလီၤ. မၤသးအကလုၢ်ဒ်သိးထွံၣ်ဖိဃ့အီၣ်ဆၣ်ဒီး ဝၣ်အခိၣ်တဘီဘီ, ဝၣ်ဟၢဖၢဖ့တဘီဘီလီၤ. ကွၢ်လၢၢ်တဘီဘီ ကွၢ်ယၤတဘီဘီလီၤ. ယသ့ၣ်ညါလၢအဝဲဟဲလၢကဟ့ၣ်ယၤလၢၢ်အံၤလီၤ. သနာ်က့ယလဲၤမၤဘိလၢၢ်အံၤတဘူၣ်ဘၣ်ဒံးဘၣ်. ယဘၣ်ယိၣ်လၢယဖီၣ်ဒီးလၢၢ်အံၤအခါ ကသဘျ့ဖှီယၤလီၤ, ပှီၤယၤလီၤ. ကွၢ်ယၤဒီးသ့ၣ်ညါဝဲလၢယပျံၤအီၤလီၤ. ထဲန့ၣ်ဒီးအဝဲက့ၤဃီၤဆူအလီၢ်ခံသၢခါလွံၢ်ခါလီၤ. တရံးကွၢ်ကဒီးယၤတဘီဘီ ကွၢ်လၢၢ်တဘီဘီလီၤ. တဘျီယသ့ၣ်ညါလၢပှၤအံၤဟဲဟ့ၣ်ယၤလၢၢ်အနီၢ်ကီၢ်လီၤ. အဃိယလဲၤဖီၣ်ဒီးလၢၢ်အံၤလီၤ. ဖဲယလဲၤဖီၣ်ဒီး ဖဲယလဲၤ ဖဲယမိၢ်ဒီးယခိၣ်ဒီးကွၢ်ဃီၤဆူအအိၣ်အခါ ယတထံၣ်အီၤလၢၤဘၣ်. ဖဲအဆၢကတီၢ် ဖဲအဝဲဆၢထၢၣ်အိၣ်အလီၢ်န့ၣ် ယတထံၣ်တၢ်နီတမံၤလၢၤဘၣ်. ထဲန့ၣ်တဘျီယဖုးဘၣ်ယသးဘိယကလၢ်ဆူယချၢဒီး လီၤတဲာ်ဆူတၢ်ဖီလာ်လီၤ. ယကွၢ်တရံးယကပၤဝးဝး ယတထံၣ်တၢ်နီတမံၤလၢၤဘၣ်. ယသလၣ်ဒီးယစုကယီယီဖိ ဒီးကွၢ်လီၤတံၢ်လၢာ်န့ၣ်လီၤ. ကအိၣ်ထဲယခီၣ်မုၢ်ဒိၣ်ညါလီၤ. အလွဲၢ်ဝါဃးဒီးတဖျါကဲကတြၢၢ်ကတြိာ်လီၤလီၤဆီဆီနီတမံၤဘၣ်. သနာ်က့ယနာ်လၢအလုၢ်အပှ့ၤကအိၣ်တမံၤမံၤလီၤ. အဃိယဖီၣ်ထၢနုာ်လီၤလၢယထၢၣ်ပူၤလီၤ. ကဲတဘျီယကမၤဒ်လဲၣ်. ယကွၢ်ထီဒိစံၣ်လီၤဒီးတဘၣ်တၢ်နီတမံၤ. ယကွၢ်ကဒါကျဲလၢယဟဲထီၣ်တခီ ကီခဲဒိၣ်မးလီၤ. ယမ့ၢ်စံၣ်လီၤထွဲထီဒိအခံန့ၣ် တမ့ၢ်လၢယကပဲာ်ဘါထဲန့ၣ်ညါဘၣ်. ထဲတဘျီဒီးကတုၤလီၤလ့ခီၣ်ထံးလီၤ. ယသ့ၣ်နီၣ်ဒီးဒါယူၤဒီးယက့ၤထီၣ်လၢတၢ်ချၢတဘျီဒီးကွၢ်ဆူၣ်အီၤ. ယတထံၣ်အီၤလၢၤဘၣ်, ယဃုကွၢ်အီၤဒီး ယထံၣ်လၢအဝဲက့ၤလီၤတုၤလၢ တၢ်ခီၣ်ထံးလံ တဝၢ်လံလီၤ. အိၣ်တ့ၢ်ဒၣ်ယၤလီၤ. ထဲန့ၣ်တဘျီ ယက့ၤနုာ်လၢက့ၤလၢ လုၢ်ခးလၢ်တီတီဒီး စံၣ်လီၤဘျၢဘျၢဆူကွံပူၤလီၤ. ယစံၣ်လီၤတဘျီဃီမၤအသးဒ် ယကသါတလၢဘၣ်. ယသူၣ်ယသးပအိၣ် ဒီးယသွံၣ်ယထံသ့ၣ်တဖၣ်စ့ၢ်ကီး က့ၤထီၣ်ဆူယခိၣ်လီၤ. ဘၣ်ယၤဒ်သိးယတုၤကွံပူၤတသ့လၢၤဘၣ်. တုၤမ့ၢ်ယခီၣ်တုၤလီၤလၢထံကျါတဘျီဃီ, ထံဒဲးဘးကဒီး ယကံၣ်ဒုၣ်တဘျီသွဲမးလီၤ. ယလဲၤလီၤဒၣ်မးဆူထံလာ်န့ၣ် တကွ့ၢ်ကွ့ၢ်လီၤ. ကတၢၢ်တသ့လၢၤဘၣ်. လၢန့ၣ်အမဲာ်ညါထံလၢအလီၤတဲာ်လၢလ့လိၤတဖၣ် ဆီၣ်တံၢ်လီၤယၤဆူကွံခံဒၣ်လီၤ. ဘူးယကလံၤကထီၣ်တဲာ်ဃၣ်ဃၣ်ဒီး ထံန့ၣ်ဘှီထီၣ်က့ၤယၤလီၤ. အိၣ်တကရဲၣ်ဖိဒီး ထံဆီၣ်ဖျီကွံာ်ယၤဆူတၢ်ဃၣ်ဃၢၤလီၤ. ယဂုာ်ကသါတၢ်ဒီးယကသါတလၢဘၣ်. ထီဒိၣ်ဘၣ်ဟဲစံၣ်စၢၤယသးနါပှၢ်မး ယကသါက့ၤဘၣ်လိာ်ဘၣ်စးလီၤ. ဖါတံၢ်စဲထၢၣ်အိၣ်လၢကုၢ်ခိၣ် ကွၢ်လီၤယၤဒီးတဲဘၣ်ယၤ, သရၣ်ဧၢ, မၤဒီးချံးတဘၣ်ဒီးချံး, မၤဒီးတၢ်အၢန့ၣ် နမဲာ်လံအီၤ, ပှၤသးဝးစံးဝဲ, ဒီးကစၢ်ကွၢ်ထွဲက့ၤယၤဒီးနံၤက့ၤဝဲဒၣ်ခဲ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 လီၤ. ဘၣ်ယၤတမုာ်သနာ်က့ ယဘၣ်ပာ်နံၤယသးစ့ၢ်ကီးလီၤ. ဒီးယအိၣ်ဒံးလၢလ့ကပၤလီၤ. သနာ်က့ဘူးကတုၤလီၤလၢတၢ်ခီၣ်ထံးလံလီၤ. ကိးစိဃီၤထီတိၤ, ထီတိၤ, သုမၤန့ၢ်တၢ်တမံၤမံၤဂီၢ်ဧါ. ထီတိၤတဲဆၢ, လၢအံၤမ့ၢ် ဒီဒူၣ်ညါထံၣ်ဘၣ်, ယိာ်ဒီးပၠးဒါယုၢ်လၢနီၣ်တဘိလီၤ. တၢ်မနုၤတဖၣ်န့ၣ်လဲၣ်, ယကွၢ်လီၤဂာ်နီၣ်မးလီၤမးလဲၣ်. ဂ့ၤလၢမနုၤအဂီၢ်လဲၣ် ဖါတံၢ်သံကွၢ်. ယတဲဆၢသ့ၣ်ညါဘၣ်ဖါတံၢ် ဘၣ်သ့ၣ်သ့ၣ် ကဂ့ၤလၢကသံၣ်ကသီတမံၤမံၤလီၤ. ပကက့ၤပၠးဖုဒီး ကနၣ်ဖုကတဲဒ်လဲၣ်သၢ ကဲ မုၢ်ဘူးကထိၣ်လံမးလဲၣ်. ပကဘၣ်လဲၤဒံးဆူညါဒံး, ပပာ်တ့ၢ်ဖုသးပှၢ်လၢပှၢ်လၢ်ကျါထဲတဂၤလီၤ. ပကြၢးက့ၤလံ, ယကရီထီၣ်အဝဲသ့ၣ်ဒီး ပက့ၤသကိးလီၤ. ဒါယုၢ်တထံၣ် ပဟဲက့ၤစိာ်တၢ်လီၤလီၤဆီဆီနီတမံၤအဃိ, သရၣ်ပထီၣ်လုၢ်မုၢ်တဖျၢၣ် လၢာ်ဒီးပဂံၢ်ပဘါလီၤ. လၢပဂီၢ်တၢ်ဘျုးဖှိၣ်တအိၣ်နီတမံၤဘၣ်. ကွၢ်ကဒီးဆူထီတိၤအအိၣ်, ထီတိၤ, သုတထံၣ်တၢ်လီၤဆီဆီနီတမံၤဘၣ်. ထဲန့ၣ်ဒီးပဟဲက့ၤတခီခီ ထီတိၤတဲပၠးအီၤ ကယဲၢ်ဒၣ်လၢပထံၣ်လၢလုၢ်မုၢ်အပူၤတဖၣ်ခဲလၢာ်လီၤ. ဘူးပက့ၤကတုၤဖုအအိၣ်ဒီး ထီတိၤအတၢ်တဲကတုာ်လီၤ. မ့ၢ်လၢပတမၤန့ၢ်လုၢ်ကပီၤတဖျၢၣ်န့ၣ်အဃိ, ဒါယုၢ်အသးတမံနီတစဲးဘၣ်. သရၣ်ဒီးသုထံၣ်လုၢ်လီၤလီၤဆီဆီဒီတဖျၢၣ်ညါဘၣ်မနုၤအဃိ, သုတမၤတုၤအန့ၢ်ဘၣ်လဲၣ်သရၣ်. နကလဲၤစၢၤက့ၤယၤတဘျီဒံးဧါ. ယကလဲၤနုာ်လၢယနီၢ်ကစၢ်ဒၣ်ယဲလီၤ. ယတြီအီၤ, ဒီးယကွၢ်တရံးအီၤ, ယပတုာ်ဒီးယကွၢ်တရံး, ဒါယုၢ်, တၢ်သ့ၣ်တဖၣ်န့ၣ် မ့တမ့ၢ်လၢတၢ်ဟ့ၣ်နၤန့ၣ် နမၤထဲလဲၣ်မၤမၤတန့ၢ်ဘၣ်. ဒ်န့ၣ်အသိးနမ့ၢ်ကြၢးဒိးန့ၢ်လုၢ်န့ၣ်သၢပျၢၤ, တလိၣ်တဘၣ်မၤကီကီခဲခဲဘၣ်. နကမၤန့ၢ်အီၤညီကဒၣ်လီၤ. ထဲန့ၣ်ဒီးအဝဲတကတိၤအါထီၣ်လၢၤဘၣ်. ဒီးပဆဲးက့ၤကဒီးလီၤ. ပက့ၤကဒီးတစိၢ်ဖိ ပနၢ်ဟူစိဖု သဂၢၢ်လီၤပှၤလၢတၢ်ဒီခိၣ်, အိ ဟဲက့ၤလံမးလဲၣ်. မၤသးဒ်လဲၣ်, သုလဲၤနုာ်လုၢ်မုၢ်ပူၤ သုထံၣ်တၢ်လီၤလီၤဆီဆီတမံၤမံၤဧါ. အဲၣ်ဒိးသ့ၣ်ညါတၢ်ဂ့ၢ်တုၤဒၣ်လဲာ် တအိၣ်ခိးပှၤတုၤပက့ၤလီၤလၢၤဘၣ်. အဝဲဟဲလီၤအိၣ်န့ၢ်ပှၤဒ်သိးကနၢ်ဟူဘၣ်တၢ်ကစီၣ်လီၤလီၤဆီဆီလီၤ. ပှၤထံၣ်အီၤဒီး ပှၤဆိၣ်ဂ့ၤအီၤတဂၤဘၣ်တဂၤလီၤ. ယၤဒီးထီတိၤပက့ၤလၢခံကတၢၢ်လီၤ. အဝဲထံၣ်လီၤပှၤတဘျီဃီ, သုဝဲခံဂၤ သုလဲၤမၤဘၣ်စီၣ်သုသးဒီးထံဖဲလဲၣ်. ထီတိၤက့ၤတုၤအကပၤဒီးဟ့ၣ်အီၤလၢနီၣ်တဘိလီၤ. အအံၤဖု, နသးကွၢ်နီၣ်တဖၣ်အံၤတဘီမး, ဘၣ်သ့ၣ်ကဂ့ၤက့ၤဝဲလၢကသံၣ်ကသီတမံၤမံၤသ့လီၤ. အဝဲထံၣ်လီၤနီၣ်သ့ၣ်တဖၣ်တဘျီဃီ အမဲာ်ချံကျိထီၣ်ဘၣ်အသးလီၤ. ကွၢ်နီၣ်န့ၣ်တဘီဘီ ကွၢ်ထီၣ်ထီတိၤအမဲာ်တဘီဘီဒီး ကတိၤဒီးတထီၣ်ဖျဲးလၢၤဘၣ်. အိၣ်တစိၢ်ဖိမးတဲထီၣ်ဝဲ, နီၣ်ဝဲအံၤမ့ၢ်နီၣ်လၢအကၤဒီးအဂ့ၤဒိၣ်မးလီၤ. တဘျီဃီအဝဲဘိၣ်ဘံဃာ်ဝဲလၢအယၣ်ကူပူၤဃ့ဂ့ၤ, ဂ့ၤဘၣ်ဂ့ၤစဲလီၤ. ထီတိၤသံကွၢ် ဂ့ၤလၢတၢ်မနုၤအဂီၢ်လဲၣ်. သနာ်က့တဟူလၢဖုအနၢ်ပူၤဘၣ်, အထးခိၣ်တခီ, နီၣ်လုၢ်ဒိၣ်ပှ့ၤဒိၣ်ဧၢ, တဘျီအနွံယမၤန့ၢ်နၤလံ. ယတအဲၣ်ဒိးလၢနလီၤတဲာ်သဒၣ်ယၤဘၣ်. အဃိယကဆၢတံၢ်ဃာ်နၤဃဲဃဲလီၤ. ကတိၤတၢ်တၢ်ထဲတဂၤလီၤ. ပှၤသံကွၢ်အီၤတၢ်ဒၣ်လဲာ်တနၢ်ဟူဝဲလၢၤဘၣ်. ဖါတံၢ်တဲထီၣ်ကဲ, 11 နၣ်ရံၣ်ထိလံ. ပကလဲၤကဒီးဆူညါ 1 နၣ်ရံၣ်မ့ၢ်ဝံၤမး ပကအီၣ်မ့ၤလီၤ. ပအိၣ်ဘှံးအိၣ်သါဝံၤဒီးပဟးထီၣ်ကဒီးလီၤ. မ့မ့ၢ်ဖုတခီစံးဘျုးပှၤလၢနီၣ်တဖၣ်အဃိ ကတၢၢ်တသ့လၢၤဘၣ်. တၢ်သူၣ်မံသးမုာ်ပှဲၤလၢာ်ကွံာ်အီၤလီၤ. မုၢ်ထူၣ်တၢ်ကိၢ်မ့ၢ်ဆါဘၣ်ဆၣ် ပထီၣ်ကျဲအံၤ ဘၣ်လၢသ့ၣ်ပှၢ်ကျါအဃိ တၢ်ခုၣ်ဂ့ၤမးလီၤ. တလၢကွံာ်သၢမီၢ်ဒီး ပ ပထံၣ်ထံကျိယူၤအီၤလီၤ ဆံးဆံးဖိတဘိလီၤ. ပအိၣ်ဘှံးသ့စုသ့ခီၣ်ဝံၤ ပအီၣ်သကိးမံၤဖဲန့ၣ်လီၤ. မ့မ့ၢ်ထီဒိတဂၤန့ၣ် တဒိးန့ၢ်ဖုအတၢ်စံးဆၢဒံးဘၣ်ဒီးအသးတမံဘၣ်. သံကွၢ်ကဒီးဖုဖဲအီၣ်မ့ၤအကတီၢ်, ဖုနန့ၢ်ဘၣ်နီၣ်တဖၣ်အံၤ နသးခုထဲအံၤညါ, မဲာ်နီၣ်သ့ၣ်တဖၣ်အံၤဂ့ၤလၢတၢ်မနုၤအဂီၢ်လဲၣ်. ဖုနံၣ်ထီၣ်ကလဲၤကလဲၤ, အါ, နီၣ်တဖၣ်အံၤ ယမ့ၢ်ဘၣ်ပာ်ဖျါအတၢ်ဂ့ၤဒုး ဘၣ်သ့ၣ်သ့ၣ် တမ့ၢ်လၢအကတၢၢ်တသ့လၢၤဘၣ်. ပှၤအါဂၤသူနီၣ်အံၤလၢတၢ်ဂ့ၢ်အါမံၤအါကလုာ်အဂီၢ်လီၤ. တနီၤသူဝဲလၢတၢ်ဆါလၢပအိၣ်ပူၤဒီး တနီၤသူဝဲလၢတၢ်ဆါလၢပဖံးခိၣ်အဂီၢ်လီၤ. နာ်သက့မ့မ့ၢ်သရၣ်ဝဲအံၤဒုး ဒုးနဲၣ်ဝဲလၢနီၣ်အဂီၤတကလုာ်, ဘၣ်ဃးတၢ်ဃံကၢ်န့ၣ် ပှၤလူၤအီၤတတၢၢ်ဘၣ်. ပှၤဃံကၢ်ခံကိာ်မ့ၢ်ဂ့ၤ, ကၢ်လီဘျဲမ့ၢ်ဂ့ၤ, မ့ၢ်ဘူးတံၢ်ဃာ်ဝဲဒၣ်နီၣ်အံၤန့ၣ် တနွံအလီၢ်ခံန့ၣ် အဃံစဲဘူးက့ၤဒ်အလီၢ်လီၢ်လီၤ. အခီၣ်ထံးဖုကိးမတၤတဂၤလၢသရၣ်လဲၣ်န့ၣ် ပတနၢ်ပၢၢ်ဘၣ်. လၢခံမးပသ့ၣ်ညါက့ၤ တၢ်ထံးတၢ်ဘိမ့ၢ်ဂ့ၤ ကသံၣ်တခါလၢ်လၢ်န့ၣ် ကိးဝဲဒၣ်လၢသရၣ်ခဲလၢာ်လီၤ. ယတဲဒီးကဲ ပအီၣ်မ့ၤအီထံဝံၤဒီး ပကအိၣ်ဘှံးတစိၢ်ဖိလီၤ. မ့ၢ်ဝံၤဒီး ပကထီၣ်ကဒီးတဘျီဃီဆူတၢ်တီခိၣ်လီၤ. ပှၤလၢအမံတနီၤမံ, ပှၤလၢအကတိၤလိာ်သးတၢ်တနီၤ ကတိၤကသုသုကဖးဖးစ့ၢ်ကီးအဝဲလီၤ. မ့မ့ၢ်ယဲဒီးဖုခံဂၤ ပပိာ်သန့ၤပပျိာ်လၢသ့ၣ်ပျိာ်လိၤဒီး မံလီၤအိၣ်ဘှံးလီၤ. ယသ့ၣ်နီၣ်ဒၣ်ထဲ ကလံၤဖိဟဲဘၣ်ယၤခုၣ်ဖိဒီး ယမံတပ့ၤဘၣ်ယသးလီၤ.